ဂီၤနံၤဟါနၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤ လါ September ထီၣ်အသီ 10 2025 နီၤ. တနံၤအံၤ ယအိၣ်ဒီးတၢ်ကစီၣ်တယုၢ်နီၤ လၢကဟဲတဲဒုးသ့ၣ်ညါတံၤဖိသကိးဖိ ဒီပုၢ်ဒီဝဲၢ်ပှၤဒိကနၣ်တၢ်ကစီၣ်ဖိကိးဂၤန့ၣ်လီၤနီၤ. ဒီးယတၢ်ကစီၣ်အခိၣ်တီန့ၣ်မ့ၢ်ဝဲနီၤ KNU ဟီၣ်ကဝီၤပၣ်ဃုာ် ဝ့ၢ်ဖၣ်အးတၢ်လီၢ်တဖၣ်အပူၤစ့ၢ်ကီး ပယီၤသုးကရူၢ်ဒီး BGF မၤပှဲၤဂံၢ်ဘါဆီလီၤသးအဂ့ၢ်နီၤ. ကဲ ဒီပုၢ်ဒီဝဲၢ် ပကလဲၤဆူပတၢ်ကစီၣ် လါ September ထီၣ်အသီ 10 2025 တၢ်ကစီၣ်စံးဝဲနီၤ, ကညီကီၢ်စဲၣ် ဖၣ်အးကီၢ်ရ့ၣ်ပူၤ ကညီဒီကလုာ်စၢဖှိၣ်ကရၢ KNU အတၢ်ပၢဟီၣ်ကဝီၤတဖၣ် သုး commission အစုဒုၣ်စုတီၤဖီလာ် ကညီကီၢ်စဲၣ် သုးခိးကီၢ်ဆၢ BGF သုးတဖၣ် ဟဲဆီလီၤအသးဘၣ်ဃုာ် ပယီၤသုးကရူၢ် မၤပှဲၤဝဲဂံၢ်ဘါအဂ့ၢ် တၢ်သ့ၣ်ညါဘၣ်လၢ ကညီသုးဂ့ၢ်ဝီခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. ဖၣ်အးကီၢ်ရ့ၣ် ဒူယီၢ်ကီၢ်ဆၣ်အပူၤ KNU အဘုဖီသူၣ်ဖျးကရၢ ဟီၣ်ခိၣ်န့ၣ် ဖဲတလါအံၤခံသီအနံၤန့ၣ် BGF ဟဲနုာ်လီၤဆီလီၤအသး ဒီးသုးဖိဂံၢ်ဘါ 30 ဂၤ ဒီးကရၢဝဲန့ၣ် အိၣ်ဝဲဖဲ အ့ရှါကျဲမုၢ်အကပၤ နီၣ်သယၣ်သဝီခိၣ်ထံးန့ၣ်လီၤ. တၢ်ဘိးဘၣ်ရၤလီၤ KNU ကရၢလၢတဖိးသဲစးဝံၤအလီၢ်ခံ လၢခံတသီန့ၣ် ဟဲနုာ်လီၤဝဲလီၤ. ဖဲန့ၣ်အကတီၢ် သုးကီၣ်ကး သုး commission တမၤန့ၢ်ဒံးအ့ရှါကျဲမုၢ်ဒံးဘၣ်. ဘိးဘၣ်ရၤလီၤဝဲလၢ ကရၢတဖိးသဲစးအကတီၢ်န့ၣ် KNU သုးဖိလၢခိးတၢ်တဖၣ်အိၣ်ဝဲလီၤ. အဝဲသ့ၣ်ဟဲနုာ်လီၤဒီး တၢ်ပဒ့ၣ်ကွံာ်အသးလီၤ. အိၣ်ဖဲတၢ်လီၢ်ဝဲအံၤဒီး လၢကးကလ့တကပၤ တုၤဆူအ့ရှါကျဲမုၢ် ဟံးန့ၢ်ဃာ်တၢ်ဘံၣ်တၢ်ဘၢန့ၣ်လီၤ. သုးကရူၢ်လၢဟံးန့ၢ်ဆူၣ်တၢ်စိတၢ်ကမီၤ အထံလီၢ်ကီၢ်ပူၤ ကိတိာ်ခိၣ်ကျၢၢ် ကိတိာ်ဝဲၤလီၢ်ဝဲၤကျိၤန့ၣ် လၢတနံၤအံၤ လါအီကူး 28 သီအနံၤန့ၣ် ဘိးဘၣ်ရၤလီၤဝဲလၢ KNU မ့ၢ်ကရၢတဖိးသဲစးဒီး တၢ်ကရၢကရိလၢမၤတပျုာ်မၤတပျီၤတၢ်ဝံၤအလီၢ်ခံ ဝ့ၢ်ဖၣ်အးအဖီခိၣ် KNU အတၢ်ရ့လိာ်ဝဲၤဒၢးဘၣ်ဃုာ် တၢ်လီၢ်တနီၤအပူၤ BGF သုးဖိတဖၣ် နုာ်လီၤဟံးန့ၢ်တၢ်လီၢ်အဂ့ၢ် သုးဂ့ၢ်ဝီဂ့ၢ်ခီၣ်ထံးတၢ်ကစီၣ်တဲဝဲဒၣ်န့ၣ်လီၤ. တကးဒံးဘၣ် ကျဲလၢဖၣ်အး ဆူနဘူသဝီ ထံလိာ်နဘူကျဲဖီခိၣ် သုး commission အသုး ကရၢပာ်ဖှိၣ်တြဲၤခံခါ တၢ်ဆီလီၤအါထီၣ်ဝဲဒီး တုၤလၢနဘူ BGF တြဲၤတဖၣ်ဟဲအါထီၣ်ဝဲလီၤ. နဘူကျဲန့ၣ် မ့ၢ်ကျဲလၢအရ့ဒိၣ်တဘိလၢ ဖျိတုၤဆူသုး commission အသုးရ့ၣ်တဖၣ်အိၣ်လီၤ. သုးကရူၢ်အတၢ်ဟူးတၢ်ဂဲၤန့ၣ် အသုးဖိလၢအိၣ်ဖဲနဘူတဖၣ် ကမၤပှဲၤဂံၢ်ဘါအဂီၢ် သူဝဲကျဲဝဲန့ၣ်လီၤ. တၢ်ရ့လိာ်ဝဲၤဒၢးတခီ တၢ်ကးတံာ်ဃာ်ဝံၤ ဝဲၤဒၢးတခီ သုးကရူၢ်တလဲၤဆီလီၤအသးဒံးဘၣ်အဂ့ၢ် ဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. ကညီကီၢ်စဲၣ်ပူၤ တၢ်ဃုထၢလၢသုး commission ကမၤဝဲန့ၣ် ဒ်သိးမၤဝဲကန့ၢ် ဘံၣ်ဘံၣ်ဘၢဘၢကန့ၢ်အဂီၢ် ကမၤစၢၤဝဲအဂ့ၢ် ဖဲတလါအံၤသၢသီအနံၤန့ၣ် BGF ဘိးဘၣ်ရၤလီၤဃာ်ဝဲအိၣ်ဝဲဒၣ်န့ၣ်လီၤ. လါ December 28 သီလၢကဟဲ တၢ်ဃုထၢလၢ ပယီၤသုး commission ကမၤဝဲအကူၣ်တၢၢ်အပူၤ ကညီကီၢ်စဲၣ်အပူၤ ဖၣ်အး ဒီဖးခိၣ်ဒီး ရၤမတံကီၢ်ဆၣ်တဖၣ် ပၣ်ဃုာ်ဝဲလီၤ. ကီးတရံး တဂၤညီနီၢ် ရၤမတံအ့ရှါကျဲမုၢ် KNLA ဒီး PDF သုး သုးဖိတဖၣ် ပၢၢ်ဆၢဃာ်ဝဲလၢ တနံၣ်ဘျဲၣ်အံၤ ပယီၤသုးကရူၢ်ဟဲက့ၤထီၣ်က့ၤသုးကျိၤဒီးဒုးက့ၤဝဲအဃိ ဖဲတလါအံၤ 6 သီအနံၤန့ၣ် မၤန့ၢ်က့ၤဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်ဒ်သုထံၣ်နၢ်ဟူဘၣ်အသိးလီၤ. ဆၢကတီၢ်ခါအံၤဒုး ရၤမတံအ့ရှၢၣ်ကျဲမုၢ်ဒီတဘိ ဃုာ်ဒီးသကါညီနီၤ ပယီၤသုးဟဲက့ၤထီၣ်ဒီး ဟဲက့ၤထီၣ်ဒုးဒီး ဒိၣ်စိက့ၤဝဲဒၣ်လံန့ၣ်လီၤ. တၢ်ကစီၣ်ဖိဒုးအိၣ်ဒၣ်ထဲလီၤ. ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ လီၤတဲာ်ကမူးကမၣ်မ့ၢ်အိၣ်တခီဃ့ဝံသးစူၤဘၣ် ပှၤဒိကနၣ်တၢ်ဖိကိးဂၤနီၤ တၢ်ဘျုး အိၣ်ဆူၣ်အိၣ်ချ့နီၤ.